စဲးကၠီကၢပူၤက့ၤနီၣ်ဒ်လဲၣ်, လၢကၠီကၢပူၤက့ၤနီၣ်ဒ်လဲၣ်. တၢ်နွံတၢ်နွံ လူၤကီကျဲကီကျဲ ဟဲကိးကယဲၢ်မုၣ်ကယဲၢ်ခွါဧၢ, လၢတၢ်နွံလူၤကီကျဲ ဟဲကိးကၠီကၢပူၤက့ၤနီၣ်ဒ်လီၤ, လၢကၠီကၢပူၤက့ၤနီၣ်ဒ်လီၤ. လ့လ့လ့ ဖီပၢ်လၢထိစဲးဒိလၢဒိကလံၤ ကယဲၢ်မုၣ်ကယဲၢ်ခွါဧၢ, လၢဖီပၢ်ထိစဲးဒိကလံၤ နံၤမ့ၢ်ဘၣ်ဖီအါဂီၢ်ဂံၢ်, လၢနံၤမ့ၢ်ဘၣ်ဖီအါဂီၢ်ဂံၢ်. လ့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  နံၤမ့ၢ်နံၤမ့ၢ်ဘၣ်ဘုလီၤနၤလီၤခိၣ်ဘီ ကယဲၢ်မုၣ်ကယဲၢ်ခွါဧၢ, လၢနံၤမ့ၢ်ဘၣ်ဘုလီၤခိၣ်ဘီ တနံၤလဲၤလၢတၢ်ဒၢဖီလၢတရူးနၤနၤအီၤန့ၣ်. လ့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  မၤဘိမၤဘိ စီၤတရူးနီၢ်လၢနီၢ်ဘှဲလီၤ ကယဲၢ်မုၣ်ကယဲၢ်ခွါဧၢ, လၢမၤဘိစီၤတရူးနီၢ်ဘှဲလီၤ နီၢ်ပှၤနၢတၢ်ကဘှဲကၠီ လၢနီၢ်ပှၤမၢတၢ်ကဘှဲကၠီ. မၤဘိမၤဘိ စီၤတရူးနီၢ်လၢနီၢ်ဘှဲမး ကယဲၢ်မုၣ်ကယဲၢ်ခွါဧၢ, လၢမၤဘိစီၤတရူးနီၢ်ဘှဲမး နီၢ်ပှၤမၢတၢ်ကဘှဲယၤ လၢတရူးနၤနၤအီၤန့ၣ် တရူးနၤနၤအီၤန့ၣ်. လ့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  ဆၢဖိဆၢဖိ စးဒံစီဒံစီဒံစီ ကယဲၢ်မုၣ်ကယဲၢ်ခွါဧၢ, လၢဆၢဖိသးဒံစီဒံစီ ဟီၣ်ခိၣ်ချၢလဲၤဘၣ်တခီ လၢဟီၣ်ခိၣ်ချၢလဲၤဘၣ်တခီ. ဆွဲလီၤဆွဲလီၤ ခီၣ်ဆွဲလီၤဆွဲလီၤဒုးနၤ ကယဲၢ်မုၣ်ကယဲၢ်ခွါဧၢ, လၢဆွဲလီၤခီၣ် ဆွဲလီၤဒုးနၤ ခီၣ်လီၤတုၤနတၢ်ခီယၤ ခီၣ်လီၤထံနတၢ်ခီယၤ. ဘံၣ်ဘ့ၣ်ဘံၣ်ဘ့ၣ် အိၣ်ဒံးတၢ်လၢတၢ်မုၢ်နံၤ ကယဲၢ်မုၣ်ကယဲၢ်ခွါဧၢ, လၢဘံၣ်ဘ့ၣ်အိၣ်ဒံးတၢ်မုၢ်နံၤ ဘ့ၣ်မ့ၢ်ယူၤကတုၤဆှံ လၢဘံၣ်ဘ့ၣ်မ့ၢ်ယူၤကတုၤဆှံ. แดนสนงามแห่งเมืองสยาม เป็นที่ขึ้นชื่อลือนาม สนงามวัดจานบ้านใคร สุดแดนล้านนา พฤกษาป่าดงมากมาย รักษาไว้ ป่าสนถิ่นน้อยล้ำค่า มีพระธาตุคู่บ้านวัดจันทร์ เป็นที่กราบไหว้บูชา ของชาวปากากยอ สืบทอดกันนาน มาเป็นเทือกเขาเหล่ากอ ปู่ย่าแม่พ่อ สู่ลูกสู่หลานเรื่อยมา บ้านดอยป่าสน ถิ่นคนปากยอ มีพระธาตุล้ำค่า เลิศล้ำวัฒนธรรม พิทักษ์สิ่งแวดล้อม หมู่เจกีถิ่นคนดี คำขวัญนี้มีมายังจำได้ แดนสนงามที่ได้กล่าวมา มีคนอาศัยพึ่งพา บุญญาป่าเขาบ้านใคร เป็นสุขร่มเย็น ผู้คนต่างมีน้ำใจ โลกสดใส ถิ่นดอยหมู่เจกี บ้านดอยป่าสน ถิ่นคนปากยอ มีพระธาตุล้ำค่า เลิศล้ำวัฒนธรรม พิทักษ์สิ่งแวดล้อม หมู่เจกีถิ่นคนดี คำขวัญนี้มีมายังจำได้ แดนสนงามที่ได้กล่าวมา มีคนอาศัยพึ่งพา บุญญาป่าเขาบ้านใคร เป็นสุขร่มเย็น ผู้คนต่างมีน้ำใจ โลกสดใส ถิ่นดอยหมู่เจกี สุริโยทัยไขแสงบอกแจ้งแล้ว เสียงวิหคร้องเจี้ยวแจ้วแสวงหา ซึ่งอาหารทะยานไปในนภา หมู่ปักษายังขยันหมั่นหากิน ท่านที่รักจะนอนซบอยู่ใยเล่า ตื่นแต่เช้าเพื่อเกลาจิตเป็นนิจศิลป์ แสวงธรรมพระสัมมาเป็นอาจีน ชำระล้างซึ่งมลทินออกจากใจ ขอนอบน้อมแด่พระรัตนตรัย อันมีพระพุทธ พระธรรม และพระสงฆ์เป็นที่เคารพสูงสุด ขอถวายความเคารพ พระเถรานุเถระครูบาอาจารย์เจ้า ทุกรูปทุกองค์ ขอเจริญปอน คณะศรัทธาสาธุชนคนดีตังหลาย ตี้ฮับฟังวิทยุทุกคลื่นทุกสถานี รายการเสียงธรรมจากวัดจันทร์ ภาคภาษาปากะญอ ในเวลา 5 โมงถึง 6 โมงเช้า รายการเสียงธรรมจากวัดจันทร์ ก็ออกอากาศที่วัดจันทร์ ตำบลบ้านจันทร์ อำเภอกัลยาณิวัฒนา จังหวัดเชียงใหม่ ဆၢတၢ်အိၣ်မုာ်တၢ်အိၣ်ခုၣ် တၢ်ဘၣ်မုာ်သးဖှံ တၢ်အိၣ်ဆူၣ်အိၣ်ချ့ တုၤလၢပုၢ်ဝဲၢ်မုၢ်ဂၢ်ဖါတံၢ်ဖံဖုနီၤ လၢဒိကနၣ်ဒီးတၢ်သီၣ်တၢ်ဆဲး လၢဂီၤနီၢ်ခုၣ် လၢဂီၤနီၢ်ခုၣ် တၢ်ဆၢကတီၢ် ဂီၤနီၢ်ခုၣ် လၢမုၢ်ဃုနံၤ ယတိၢ်နီၣ်လီၤသး ဘၣ်ဃးလၢတၢ်ရဲၣ်လီၤကျဲၤလီၤ လၢဂီၤနီၢ်ခုၣ် န့ၣ်တၢ်ဆၢကတီၢ်နံၤညါဒီး ဆၢတၢ်အိၣ်မုာ်တၢ်အိၣ်ခုၣ် တုၤလၢပုၢ်ဝဲၢ်မုၢ်ဂၢ်ဖါတံၢ်ဖံဖုလၢအိၣ်စ့အိၣ်ထီ အိၣ်တီဂ့ၤတီဂ့ၤ တၢ်လီၢ်တၢ်ကျဲ လၢ အိၣ်လၢ အစ့အထီတတီတီဘၣ် နီၢ်နီၢ်တန့ၢ်တိၢ်နီၣ်လီၤသး မ့ၢ်အဘူးကျဲဒီး ပတိၢ်နီၣ်လီၤသးထီဘိ လၢအစ့အထီ လၢ เชียงราย လၢ ลำพูน မုၢ်လၢ်တီၢ် တနံၤညါလၢ คลื่นสีขาว ဒီးကรับဝဲဒၣ်สัญญาณ ท่านอาจารย์พระครูวิสุวัฒน์ วรกิจโจ လၢวัดฝายหิน ဒီးလၢ ท่าน လၢအအိၣ်လၢเครือข่าย လၢ คลื่นสีขาว တၢ်အိၣ်တၢ်ဆိးတီၢ်ခဲအံၤန့ၣ် ပကဘၣ်နၢ်ပၢၢ်တၢ် နၢ်ပၢၢ်တၢ်နီၢ်ကီၢ် လၢတၢ်ခုၣ်ထီၣ် တၢ်အိၣ်တၢ်ဆိးန့ၣ် ကဘၣ်ဆီကလဲၤအသးဝဲဒၣ် ဖီၣ်ဝဲဒၣ် ကလံၤစိးဂီၤ ဂ့ၤဂ့ၤ တၢ်ဟဲ တၢ်ခိၣ်တၢ်ဃၢ လၢမံဘျါကၢ် ဒီးပဘၣ် ဖးဆူၣ်ဖးသး ဖးဆူၣ်ဆူၣ်သးဆူၣ်မုၢ်နီၢ် တၢ်အိၣ်တၢ်ဆိးတီၢ်ခဲအံၤ တၢ်လၢတၢ်နၢ်ပၢၢ်ခါန့ၣ် အကဲတၢ်လၢအလိၣ်ဒိၣ် လၢတၢ်သိၣ်တၢ်သီပူၤ လၢพระพุทธเจ้า พระพุทธศาสนา พระพุทธเจ้า တဲဖးလီၤဝဲဒၣ် တၢ်ကိးမံၤကိးကၢ်န့ၣ် ပဘၣ်မုာ်အီၤ တၢ်စံၣ်ခီစံၣ်ညါ တၢ်နၢ်ပၢၢ်ခီဖျိ ထီထူၣ်ဝဲဒၣ်န့ၣ်လီၤ. အကိးလၢ ปัญญา ခါန့ၣ်လီၤ. ปัญญา တၢ်စံၣ်ညါလၢအဂ့ၤစံၣ်ညါ တၢ်နၢ်ပၢၢ်တၢ်ခီဖျိခါန့ၣ် အကဲတၢ် လၢထီၣ်ပှဲၤထီၣ်လၢတၢ်အိၣ်တၢ်ဆိး ပမ့ၢ်တနၢ်ပၢၢ်တခီဖျိဘၣ် ပ ปัญญา မ့ၢ်တအိၣ်ဘၣ်နီၤ န့ၣ်ပ အိၣ်တဆံးတကျၢၤဘၣ်န့ၣ် ပတီၢ် ဘၣ်ဘျီတိၢ်နီၣ်တၢ်တမံၤတမံၤ နၢ်မ့ၢ်တပၢၢ်ခီမ့ၢ်တဖျိဒီးဖးနး အန့ၣ်တၢ်ဟူးတၢ်ဂဲၤ တၢ်အိၣ်တၢ်ဆိး ပကိးလၢတၢ်လုၢ်တၢ်လၢ်, ပကိးတၢ်လုၢ်တၢ်လၢ်န့ၣ် ပကိး အကဲတၢ်ကဲဘု တၢ်ကဲဘုစ့ၢ်ကီး တၢ်လုၢ်အလၢ် အလုၢ်အလၢ် တၢ်လၢတၢ်လုၢ်ဒ်သိးကပီၤလုၢ်န့ၣ်မ့ၢ်နီၤ အဘှါလၢသးတတီတုၤတီတုၤ မ့ၢ်လၢ အဆံးအကျၢၤစ့ လၢတၢ်လုၢ်တၢ်လၢ်လၢ အအိၣ်ဒီးပှၤလၢပအိၣ်ပဆိး တၢ်လီၢ်တၢ်ကျဲ တကလုာ်တကလုာ် အိၣ်ဝဲဒီးတၢ်လုၢ်တၢ်လၢ် တၢ်ဂ့ၢ်တၢ်ဂ့ၢ် တၢ်ဂ့ၢ်တၢ်ကျိၤ တမံၤတမံၤတကးတကး လၢပနၢ်ပၢၢ်ခီဖျိ မ့ၢ်ယတၢ်ကိးမံၤကိးကးဒီးဟးဆူအသး လၢညါဃၢ် အကလဲၤဝဲတကး ကအိၣ်ဝဲတကး ဒီးခဲန့ၣ်ဘၣ်ဘျီဟးဆူအသး ကအိၣ်ဒီးဝဲတမံၤ တၢ်စူၢ်တၢ်နာ် တၢ်စူၢ်တၢ်နာ်န့ၣ် အါမံၤအါကး ပကိးဒီးအဂ့ၢ်အကျိၤအိၣ်ဒီးဝဲဒၣ်ဒီးတမံၤတမံၤတကးတကးဒီးက့ၤ မ့မ့ၢ်လၢတၢ်တဲဖးလီၤဝဲဒၣ်လၢတၢ်သိၣ်တၢ်သီပူၤန့ၣ် တဲဝဲဒၣ်တၢ်လုၢ်တၢ်လၢ်န့ၣ် အကဲတၢ်လၢကိးမံၤကိးကးလၢပှၤကူပှၤကညီ မၤထီၣ်ဝဲဒၣ် วัฒนธรรม န့ၣ် ပကဲတၢ်လၢပှၤကညီမၤထီၣ်ဝဲ မၤထီၣ်ဝဲဒၣ် အကဲတၢ်စံၣ်ခီစံၣ်ညါ တၢ်နၢ်ပၢၢ်မၤထီၣ် မၤထီၣ်ဝဲဒၣ်ကဘၣ်ဆိကမိၣ်ထီၣ်, တၢ်ဆိကမိၣ်ထီၣ်, ဆိကမိၣ်ထီၣ်ဝံၤဒီးမၤထီၣ်, မၤထီၣ်ဝံၤဒီးစံၣ်ညါတၢ်, စံၣ်ညါမုၢ်အီၣ်စုအီၣ်, စံၣ်ညါမုၢ်အီၣ်စုအီၣ်, စံၣ်ညါမုၢ်အီၣ်စုအီၣ်ဝံၤဒီးစံၣ်ညါလၢတၢ်ဆိၣ်ဂ့ၤ, ဆိၣ်ဂ့ၤ, ถ่ายทอด สืบทอด အကဲ တၢ်တမံၤလၢ အအိၣ်ဒီးပှၤ, ညါလီၤဆီန့ၣ်ဂ့ၤဒီး လီၤဆီန့ၣ်ဂ့ၤလၢတၢ်ဖိဃံဖိဃာ်, တၢ်ဖိဃံဖိဃာ်န့ၣ် အလၢအလၢ် ဘၣ်မနုၤအိၣ်ဒီးတအိၣ်လၢသ့ၣ်ညါဘၣ်မံၤ တသ့ၣ်ညါလၢတၢ်ခီဖျိလၢကဘၣ် မုာ်အီၣ်စုအီၣ်, တသ့ၣ်ညါလၢတၢ်မုာ်အီၣ်စုအီၣ် တသ့ၣ်ညါတၢ်မၤလိ တမ့ၢ်မၤလိဝဲဘၣ်, အကဲ สัญชาตญาณ လီၤ. မ့ၢ်ကလၢအက สืบทอด ถ่ายทอด မ့ၢ်လၢအကဲတၢ်မၤလိမၤဒိးန့ၣ်တအိၣ်ဘၣ်, မ့ၢ်တၢ်ဖိဃာ် ပှၤပှၤကညီကန့ၣ် အကဘၣ်အိၣ်ဒီးတၢ်မၤလိမၤဒိး, မ့ၢ်လၢ အကဲဘျုးကဲဖှိၣ် ဒိၣ်ထီၣ်ထီထီၣ်ဝဲဒၣ်စ့ၢ် န့ၣ်ဘၣ်ကီလၢတၢ်လၢတၢ်လၢ်အဂ့ၢ်ဂ့ၢ်ဂ့ၢ်ကျိၤ, ကိးမံၤကိးကးန့ၣ် ကဘၣ်အိၣ်ဝဲအဂ့ၢ်, အဂ့ၢ်အိၣ်ဒီးဝဲအကျိၤဒီးဝဲကိးမံၤကိးကး ဒီးလၢပကဘၣ် မၤလိမၤဒိးက့ၤ สืบทอด က့ၤ တၢ်လၢပမၤဂ့ၤမၤဘၣ် မၤဂ့ၤမၤကွၢ် ကထဲကတီၤက့ၤန့ၣ် အကဘၣ်အိၣ်ဝဲဒၣ်, အိၣ်ဝဲဒၣ်, အိၣ်ဝဲဒၣ်လၢပကဘၣ်မၤလိမၤဒိး လီၤဆီဝဲဒၣ်လၢ တၢ်စ့တၢ်ဘၣ်န့ၣ် မ့ၢ်တၢ်စ့တၢ် ความสามารถ ความสามารถในการเรียนรู้ တဲဝဲဒၣ်, ပကဘၣ်သ့ၣ်ညါ လၢ တၢ်စ့တၢ်ဘၣ်လၢပဘၣ်မၤလိက့ၤ အဂ့ၢ်ဒ်လဲၣ် အကျိၤဒ်လဲၣ် ဘၣ်မၤလိဒ်လဲၣ်ကလီၤ ဘၣ်သ့ၣ်ညါဒ်လဲၣ်ကလီၤ အအိၣ်ဝဲဒၣ် တၢ်ကိးမံၤကိးကးန့ၣ်အိၣ် ဒ်သိးအဒိနီၤ အဒိဒ်သိးလၢ တၢ်ဖံးတၢ်မၤဒ်သိး နမၤဆံၣ်နီၤ နမၤဆံၣ်ဒီးခဲအံၤ တၢ်လၢတၢ်မၤဆံၣ်န့ၣ် ပကိး အဂ့ၢ်အကျိၤအလုၢ်အလၢ်ကဘၣ်အိၣ်ဝဲဒၣ်က့ၤ တၢ်လၢစၢၤဒီးခီၣ်ထံးပဘၣ်မၤဒ်လဲၣ်, တၢ်လၢတၢ်စူၢ်တၢ်နာ်န့ၣ် မၤဝဲဒၣ် ဒ်သိးတၢ်စူၢ်တၢ်နာ်လၢခံလၢပျၢၤလၢညါန့ၣ် အိၣ်ဒီးတၢ်လုၢ်, တၢ်လုၢ်တၢ်လဲ ထံတဘၣ်မုာ်အီၤထံ, ပဘၣ်သ့ၣ်ညါ, ထံန့ၣ်အကစၢ်ကအိၣ်, ပကိးထံကစၢ်ကီၢ်ကစၢ်, ကီၢ်ဟီၣ်ခိၣ်ကစၢ်, မ့ၢ်တဲလၢဘုန့ၣ် ဘုကစၢ်အိၣ်က့ၤဒီး ပကိးပမဲာ်ဖိစိၤ, အစူၢ်အနာ်ဝဲဒီးဘၣ် ယိယိဘၣ်ဖးကဲ ဘၣ်တဲဘၣ်, အန့ၣ်အဂ့ၢ်အကျိၤအိၣ်ဒီးဝဲ, ဘၣ်မၤ အဃိဒီးတၢ်လီၢ်တၢ်ကျဲတတီတတီတမံၤတမံၤ အိၣ်ဝဲ အဃိလၢအလၢ်ဒီးလၢ တကလုာ်တကလုာ်န့ၣ် တလီၤဂာ်လီၤစၢ်ဒီး ကဲတၢ်စူၢ်တၢ်နာ် မ့ၢ်တၢ်စူၢ်တၢ်နာ်တီၢ်ခဲဘၣ်ဘျီဟဲစီတဲ တဘၣ်စူၢ်တဘၣ်နာ် တဘၣ်ဖံးတဘၣ်မၤလၢၤဘၣ်. Be sure to register your copy of SAM at www.spatialaudio.com. တထံၣ်လၢမဲာ်ထံၣ်လၢနါဘၣ်. You'll feel warm and squishy inside once you do. ထံၣ်နၢ်တပၢၢ် ဘၣ်မနုၤကပကွၢ်လၢမဲာ်တထံၣ်ဘၣ်, ဘၣ်မနုၤကအိၣ်လၢပတထံၣ်ဘၣ်, တၢ်ကဝံတၢ်ကလၤတၢ်ကစၢ်တၢ်ခံနဲ, ဘၣ်မနုၤကဒီး, မ့ၢ်ကဒီးအကဲတၢ်လၢတၢ်လၢ်လၢခံလၢပျၢၤပသံမံသပှၢ်မၤဘၣ်ဘျီဘၣ်မၤဖီၣ်, မၤစူၢ်ထီၣ်လီၤစၢ် အန့ၣ်အကဲတၢ်ဂ့ၢ်တၢ်ကျိၤတမံၤလၢ ဘၣ် ထုးထီၣ်ဘၣ် ถ่ายทอด မၤဂ့ၤ အအိၣ်ဒီးဝဲဒၣ် တမံၤတမံၤတကးတကးဒီးက့ၤ အန့ၣ်အဒိ ခုဒီးခုလီၤဒံးဘျုးလၢ်မံၤဘျုးလၢ်ကး အန့ၣ်ဒီးတမံၤဒီးတမံၤဒီးန့ၣ် ပတဲဒၣ်ဆိကမိၣ် မ့ၢ်လၢအပၢၢ်ထီၣ်ကဲထီၣ်တၢ်တမံၤတမံၤ တၢ်လၢအကဲထီၣ်တၢ်တမံၤ ခုထီၣ်တၢ်တမံၤတကးန့ၣ် ပဆိကမိၣ်ကဘၣ်အိၣ်ဝဲဒၣ်, ဆိကမိၣ်ထီၣ်ဝဲအကဲထီၣ်, အဒိဒ်သိးလုၢ်ဖိထါဖိ လုၢ်ဖိထါဖိန့ၣ် ပှၤဆိကမိၣ်ထီၣ်ဝဲဒၣ်လၢညါန့ၣ်ကဘၣ်အိၣ်ဝဲ တကလုာ်တကလုာ်န့ၣ် ယတၢ်သးကွံာ်န့ၣ် တဖျၢၣ်တဖျၢၣ်န့ၣ် ပှၤဆိကမိၣ်ကဘၣ်အိၣ် ပှၤကွဲနီၣ်ကွဲဃာ်ဝဲ ပှၤဆိကမိၣ်ထီၣ်ဝဲဒၣ် မ့ၢ်ယတၢ်ကိးမံၤကိးကၢ်န့ၣ် အဂ့ၢ်အိၣ်ဒီးက့ၤ အဂ့ၢ်အိၣ်ဝဲဒၣ် အဘၣ် ပကိးအဘၣ်လီၢ်ဘၣ်ကျဲ ဆိကမိၣ်ထီၣ် ပဆိကမိၣ်ထီၣ်အိၣ်ဝံၤဒီး ကဲထီၣ်တၢ်တမံၤတမံၤစ့ဝဲဒၣ်က့ၤ ယတၢ် မ့ၢ်ကီးဒ်ကီးတဲအဒိဒ်သိးလုၢ်ဖိထါဖိ တဖျၢၣ်တဖျၢၣ်တဖျၢၣ်န့ၣ် ပဆိကမိၣ်ဖးဝဲလၢညါအိၣ်ဝံၤ တၢ်ကူတၢ်ကၤ เครื่องแต่งกาย တၢ်ကူတၢ်ကၤ ပကလုာ်ကတိၤလၢပတဲ တၢ်ကူတၢ်ကၤန့ၣ် ပဆိကမိၣ်ထီၣ်ဝဲဒၣ်မၤဒ်အံၤမၤဒ်န့ၣ် အကံၢ်ဒ်အံၤ ပဆိကမိၣ်ဖးဝဲ ပဆိကမိၣ်ဝဲလၢညါန့ၣ် ကဘၣ်အိၣ် မ့ၢ်တအိၣ်ဘၣ်န့ၣ်ဒီး ပတသ့ၣ်ညါက့ၤဘၣ်. ပလၢယသ့ၣ်ညါထီၣ်ခဲန့ၣ် ခီပညီ ပမၤဖးဝဲဒၣ်လၢညါအိၣ် အကဘၣ်အိၣ်ဂၤနီၤ မ့ၢ်တအိၣ်ဘၣ် ပက สืบทอดถ่ายทอด က့ၤဒ်လဲၣ်ကလီၤ. အဃိဒီး ကလဲၤထီၣ် တမ့ၢ်တၢ်ညီညီက့ၤမ့ၢ်နီၤ တၢ်နကွၢ်တၢ်တမံၤတမံၤလၢ အဂၤ ပမၤထီၣ် ဒ်သိးတၢ်ဘုန့ၣ် အဘုအမၤဒီးဒ်န့ၣ် တၢ်ပူၤပှဲၤပူၤ ပဘၣ်ကဂီၢ်နုာ်အီၤဖဲန့ၣ် ပဘၣ်ဆီၣ်လီၤဖဲန့ၣ် ထုးထီၣ်ဒ်အံၤ ကဲထီၣ် တမံၤတမံၤန့ၣ် အန့ၣ်ပကိးလၢ ภูมิปัญญา တၢ်ခုတၢ်ဆှး အကဲဒီးတၢ်လၢတၢ်လၢအဂ့ၤအဂ့ၢ်ဒီးတမံၤဒီးက့ၤ တမံၤတမံၤ တၢ်အိၣ်တၢ်ဆိး အန့ၣ်ပကိးလၢ ภูมิปัญญา လၢပှၤကူပှၤကညီဟီၣ်ခိၣ်ချၢန့ၣ် တမ့ၢ်တၢ်ညီကီၢ်ကံက့ၤဘၣ်. အဃိဒီးလၢလၢ်လၢဘၣ်ဃးလၢတၢ်စံးတၢ်ကတိၤန့ၣ် ကလုာ်ဒီး တၢ်ကတိၤ ภาษา ဟီၣ်ခိၣ်ချၢဘ့ၣ်ညါန့ၣ် တၢ်ကလုာ်ကတိၤန့ၣ် တမ့ၢ်တၢ်ကၠးကၠးဘၣ်ရၣ်, ဆဲးဖးတၢ်ဒီးထဲကီၢ်ကၠီၣ်တဲၣ်န့ၣ် တမ့ၢ်တၢ်ကၠးကၠးဘၣ်ရၣ်, ခုၣ်ထီၣ်ခုၣ်လီၤ ဘူးဒီးထဲပှၤကဲပှၤကူပှၤကညီန့ၣ် ပကိးပှၤကညီ ပှၤကညီ ပှၤကညီန့ၣ် ဆဲးဖးဒီးဘျုးလၢ်မံၤဘျုးလၢ်ကၠးဒီးက့ၤ, ပှၤကညီကၠီ ပှၤကညီပိာ် ပှၤကညီဘှဲ လီၤဆီလိာ်သးတကဲးတကဲး ဖျဲးလိာ်သး, ပှၤကညီဒၣ်ဝဲထဲပှၤကညီကၠီအံၤန့ၣ် အစးမညီလဲၤဒီးဂၤမံၤဂၤကၠး, နပှဲၤဘၣ်တိၢ်တၢ်ဒ်အံၤန့ၣ် ဘၣ်နီၢ်နီၢ်လၢအိၣ်လၢဖးဘၣ်ခိၣ် အိၣ်လၢကၠီဝးတၢ် ကနၣ်ဝဲနၢ်တပၢၢ်ဒီးအိၣ်ဒီးက့ၤ, ပှဲၤဒၣ်ပလဲၤကနၣ်တၢ်ဒီး နၢ်တပၢၢ်ဘၣ်အိၣ်ဒီးက့ၤ, လၢအိၣ်ကီၢ်ပာ်လၢ အလီၤဆီလိာ်သးဒီးတကဲးတကဲး မ့ၢ်ယၤဒီး အကဲတၢ် နၢ်ပၢၢ်လိာ်သးဒီးက့ၤ, အီၣ်မ့ၤအီမ့ၤ အါမံၤ ဆီၣ်ကၠီၣ်, အန့ၣ်တၢ်လီၤဆီလိာ်သး, ဃီဒီးတၢ်အုၣ်လုၢ်မၤထါ, တၢ်စံးတၢ်ကတိၤ တၢ်ထုကဖၣ် တၢ်စးမီၣ်, အန့ၣ်လၢကလုာ် ภาษา ဟးအိၣ်ဝဲဒၣ် တမံၤတမံၤတကးတကးဒီး မ့ၢ် တၢ်ကိးမံၤကိးကးန့ၣ်ဒီး ပှၤကူပှၤကညီ ပကိးပှၤကညီမၤထီၣ်ဝဲဒၣ်ဝဲ, တကလုာ်တကလုာ်ဒီးမၤထီၣ်ဝဲဒၣ် တဲထီၣ်ဝဲဒၣ် ဆိကမိၣ်ထီၣ်ဝဲဒၣ် လၢညါလၢညါ, ထီၣ်ပစုထီၣ်က့ၤ တတီတုၤတတီတုၤတုၤလၢပှၤတီၢ်ခဲအံၤ, မ့ၢ်ယၤပကဘၣ်ကတီၤက့ၤဒီးဒ်လီၤလၢဖိလၢလံၤဒီး အန့ၣ်တၢ်ကိးမံၤကိးကးဒီး အခုၣ်ထီၣ်ဝဲ တမ့ၢ်လၢကခုၣ်ထီၣ်ဒၣ်ဝဲ အိၣ်ခုၣ်ထီၣ်ဝဲဒီး ပှၤကညီကတိၤတၢ်အိၣ်တၢ်ကတိၤဒီး အကအိၣ်ထီၣ် တမ့ၢ်ဘၣ် အခုၣ်ထီၣ်ဒီး ပှၤကညီမၤထီၣ် မၤထီၣ်ဝံၤဒီး မၤလိာ်မၤဒိးစုထီၣ်က့ၤတတီတုၤတီတုၤဒ်န့ၣ် အလိၣ်ဒိၣ် ပတကိး ความสำคัญของวัฒนธรรม ဒီး တၢ်လၢအလိၣ်ဒိၣ်လၢတၢ်လုၢ်တၢ်လၢ်ဂ့ၤဂ့ၤ ဒီးတမံၤန့ၣ် အကဲတၢ် ဆံၣ်တၢ်ကျၢၤလၢ ပကဘၣ်အိၣ်ဒီးတၢ်မုာ်အီၣ်စုအီၣ်ဆူအီၣ်စွဲအီၤ, မုာ်အီၣ်စုအီၣ်ဆူအီၣ်စွဲအီၤ, လၢတၢ်အိၣ်တၢ်ဆိးလၢအလိၣ်ဒိၣ်ဝဲဒၣ်လၢ တၢ်အိၣ်တၢ်ဆိးန့ၣ် လွံၢ်ကးလၢပမုာ်အီၤပတၢ်အိၣ်မူ ပထူသနူပတၢ်အိၣ်မူမုၢ်ဆ့ၣ်ဂီၤဟါ ဒ်သိးလၢတၢ်လွံၢ်ကးလၢအလိၣ်ဒိၣ်န့ၣ် ညီလီၤ လွံၢ်ကးလၢအလိၣ်ဒိၣ်န့ၣ် တၢ်တမံၤန့ၣ် တၢ်အိၣ်တၢ်ဆိး လီၢ်အိၣ်လီၢ်ဆိး ပလီၢ်အိၣ်လီၢ်ဆိးန့ၣ် အကဲတၢ်လၢအလိၣ်ဒိၣ် တၢ်လီၢ်အိၣ်လီၢ်ဆိး ပကိး ที่อยู่อาศัย န့ၣ်လၢကပ ปัจจัยสี่ န့ၣ် အလိၣ်ဒိၣ်ထူၣ် တၢ်ကဃၢၤတအိၣ်နီတမံၤ လီၢ်အိၣ်လီၢ်ဆိးမ့ၢ်အိၣ်ဒီးအိၣ်စ့ တၢ်လီၢ်တၢ်ကျဲ လီၢ်အိၣ်လီၢ်ဆိး နကွၢ်ကဲတၢ်လၢလၢ် ပ့ၤဂ့ၢ်တမံၤက့ၤ ပှၤ တၢ်တကလုာ်တကလုာ်န့ၣ် တၢ်လီၢ်တၢ်ကျဲတၢ်အိၣ်တၢ်ဆိးန့ၣ် တလီၤဂာ်လီၤစၢ် ဘၣ်မၤဒ်လဲၣ်ကလဲၣ်လၢအနုာ်လီၤစၢ်ဒီးတၢ်စူၢ်တၢ်နာ် နုာ်လီၤစၢ်ဒီးတၢ်ဂ့ၢ်ဂ့ၢ်ဂ့ၢ်အကျိၤ အိၣ်စ့န့ၣ် တၢ်လီၢ်အိၣ်လီၢ်ဆိး ဒ်သိးပှၤကဲမ့ၢ်တဲလၢပှၤကူပှၤကညီဝဲဒၣ် တၢ်လီၢ်အိၣ်တလီၢ်ဆိးန့ၣ် တလိၣ်လၢအကပၢၤ အကမုာ် လၢအပၢၤဘၣ်. တၢ်ဘံခိၣ်တၢ်ပၢ်လိတၢ်လီၢ်တၢ်ကျဲကွၢ်လၢ အိၣ်စ့ ထံအိၣ်နိ ထံမ့ၢ်တအိၣ်အိၣ်တစ့ ထံမ့ၢ်အိၣ်ဃီ အိၣ်လၢတၢ်ဃူတၢ်ဖိးတၢ်မုာ်တၢ်ခုၣ် တၢ်လီၢ်ပၢပၢခုၣ်ဒီးခုၣ်လီၤပှၤကညီဘၣ်ဘျီတအိၣ်လဲၣ်ဒ်ထီထီထီလၢတၢ်လူၢ်တၢ်ကြီ ပှၤလၢထံအိၣ်ဃီ အိၣ်စ့ ထံဒၣ်အလိၣ်ဒိၣ်ကတၢၢ်တုၣ်ဒီး ထံမ့ၢ်တအိၣ်တစ့ တၢ်မၤမုာ်မၤဝဲကွၢ်ထံအိၣ်ဃီ အဃိဒၢလီၢ် ဒၢန့ၣ် တကလုာ်တကလုာ်မၤ လီၢ်အိၣ်လီၢ်ဆိးတလီၤဂာ်လၢအစၢ်က့ၤ ပကွၢ်လၢတၢ်လီၢ်တၢ်ကျဲ ပကိးလၢတၢ်အိၣ်တၢ်ဆိး တကလုာ်တကလုာ်န့ၣ် လီၤဆီလီၤစၢ် မ့ၢ်ဒၣ်တၢ်ဖိဃံဖိဃာ် အမၤလီၢ်အိၣ်လီၢ်ဆိး တလီၤဂာ်လၢအစၢ်ဒၣ်က့ၤ ထိၣ်ဘၣ်ကကမၤသွံၣ်ဂ့ၤ မၤကဝဲဒၣ်န့ၣ်ဒီး မၤန့ၣ် နီၣ်န့ၣ်တဘိတဘိတဘိ ကတုာ်ဝဲဒၣ်ကဲ ကဲ ကဲ မၤဝဲဒၣ် ပကိး နကရကးပျဲန့ၣ် မၤဒၢဂ့ၤအီၤလၢ အခိၣ်နူာ်ခိၣ်ပျ့ၤန့ၣ် တမ့ၢ်ธรรมดาဒၣ်က့ၤဘၣ် မၤဝဲဂ့ၤ ဘၣ်ဒီးနီၣ်ဒီးဟးဃုန့ၢ်စဒ့ဘၣ်ဒဲးကၢလီၤနၢ်စံၣ်နၢ်ကၠိဘၣ်ဂၤတမၤဝဲဒၣ် အန့ၣ်ဒီး ပှၤကူပှၤကညီတကလုာ်ကလုာ်န့ၣ် လီၢ်အိၣ်လီၢ်ဆိးတလီၤဂာ်လၢအစၢ်က့ၤ အကဲတၢ်လၢအလိၣ်ဒိၣ်ဒီးက့ၤ တၢ်လီၢ်အိၣ်လီၢ်ဆိး မ့ၢ်အိၣ်ဒီးအိၣ်စ့ ခံကတကးန့ၣ်ဒီး တၢ်ကူတၢ်ကၤ တၢ်ကူတၢ်ကၤ တၢ်ကူတၢ်ကၤန့ၣ် အလိၣ်ဒိၣ်ဒီးက့ၤ ပဘၣ်ကူဘၣ်ကၤလၢခံလၢညါတဲ တကူတကၤတၢ်နီတမံၤဘၣ် တကူတကၤနီတမံၤဘၣ်ဘျီ တၢ်ကိၢ်တၢ်ဂၢၢ်တၢ်ချံတၢ် ဖံးတၢ်မၤ ပှၤကညီဒီးအိၣ်ဒီးတၢ်မဲာ်ဆှးခိၣ်ဖီ ပဘၣ်ကူတၢ်ဘၣ်ကၤတၢ် ဘၣ်ကးဘံကးဘၢသး တၢ်ကူတၢ်ကၤလိၣ်ဒိၣ်ဒီးက့ၤ မ့ၢ်တၢ်ကူတၢ်ကၤန့ၣ်ဒီး တကလုာ်တကလုာ်တလီၤဂာ်လီၤစၢ်ဒီးက့ၤ ဒ်လဲၣ်ကကွၢ်လၢအကူစ့ကၤစ့ကူကၤအိၣ် တခဲန့ၣ်တၢ်ကူတၢ်ကၤခုၣ်ထီၣ်ခုၣ်လီၤ အမံၤအစၢ် မ့ၢ်တကလုာ်တကလုာ်ဒီးတအိၣ်တဝဲတမံၤတမံၤန့ၣ် တၢ်ကူတၢ်ကၤ တၢ်အီၣ်တၢ်အီ ဒီးဆၢကၢ်တကးန့ၣ် တၢ်အီၣ်တၢ်အီ တၢ်အီၣ်တကးဒၣ် ပှၤလၢအီၣ်စ့ တၢ်အီၣ်န့ၣ်ကဘၣ်အိၣ် တၢ်အီၣ်တအိၣ်အိၣ်တစ့က့ၤ မ့ၢ်တၢ်လၢအလိၣ်ဒိၣ် တၢ်အီၣ်တၢ်အီကဘၣ်အိၣ် တၢ်အီၣ်တၢ်အီဒီးတကလုာ်တကလုာ်ဒီးတလီၤဂာ်လီၤစၢ်ဒီးက့ၤဘၣ် ပှၤလၢအီၣ်စ့ တၢ်အီၣ်လၢအအိၣ်လၢတၢ် မံၤလၢ်ပှၢ်ပူၤ တၢ်အီၣ်န့ၣ်အိၣ်ဒီး အဆူၣ်အစးအိၣ် အဆူၣ်အစးတအိၣ်အိၣ်ဒ်လဲၣ်န့ၣ် တၢ်ဖိဃံတၢ်ဖိဃာ် လၢပအီၣ်စ့ အီစ့ ဟီၣ်ဃီဒီး တၢ်ဒီတၢ်လၢ်စ့တံၢ်ဝါတံၢ် ပှၤကညီန့ၣ် ကဘၣ်ဟးဃုအီၣ် ဘၣ်အီၣ်ဘၣ်အီ ဘၣ်ဃုအီၣ် တၢ်အီၣ်တၢ်အီ ကဘၣ်အီၣ်မ့ၢ်က့ၤဂီၤ တအီၣ်ဘၣ်အိၣ်တစ့ အီၣ်တဘျီတနီၤ ခံဘျီတနီၤ သၢဘျီတနီၤ အါန့ၣ်ဂ့ၤ ဆၢဘျီအိၣ်ဒီးတနီၤဒီးက့ၤ, တတဲန့ၣ်တၢ်အီၣ်န့ၣ်, စှၤကတၢၢ်တုၤတနံၤန့ၣ် န့ၣ်အီၣ်တဘျီန့ၣ်ဂ့ၤလၢ်လံ, အီၣ်တဘျီခံဘျီဘၣ်. အန့ၣ်တၢ်အီၣ်တၢ်အီကဘၣ်အိၣ်, မ့ၢ်တအိၣ်တသ့ လၢလွံၢ်ကၢ်တကၢ်န့ၣ် တဆံးတပာ်, ယၤလၢသးလိၣ်ကဘၣ်အိၣ် တဆံးတပာ်ကဘၣ်အိၣ်, ပှၤကူပှၤကညီန့ၣ်အိၣ်န့ၣ် ကဘၣ်အိၣ်ဒီးတၢ်ကၠိတၢ်ဆး ပကခုၣ်ထီၣ် ပှၤ ဆိးက့ ဆံ အကဲတၢ်နီၢ်ကီၢ် ဒီးတၢ်မုၢ်ဆိမုၢ်ဆိးက့ မုၢ်ဆိမုၢ်ဆိးက့ ပကယူးယၤဂဲၤဒ်လီၤ, ဘၣ်ကအိၣ်ဝဲဒၣ်ဒီးတဆံးတပာ်, တဆံးတပာ်ကဘၣ်အိၣ်, တဆံးတပာ် ခုၣ်ထီၣ်ခုၣ်လီၤ ဘျုးလၢ်မံဘျုးလၢ်စၢ် လၢအိၣ်လၢတၢ်စံၣ်ခီစံၣ်ညါ တဂၤတဂၤ တကလုာ်ကလုာ် တၢ်လီၢ်တၢ်ကျဲတတီၤတတီၤ လၢကယူးကယၤလီၤသးဒ်လီၤ, အန့ၣ်ကဘၣ်အိၣ်, အိၣ်စ့ တၢ်လွံၢ်ကၢ်အိၣ်န့ၣ်အိၣ်စ့, တၢ်လွံၢ်ကၢ်မ့ၢ်တအိၣ်ဘၣ်ဒီး အါတညီက့ဘၣ်, ဘၣ်အိၣ် လွံၢ်ကၢ်န့ၣ် พื้นฐาน ปัจจัยสี่ ကဘၣ်အိၣ်, အန့ၣ်န့ၣ် အကဲလၢလၢ်တမံၤလၢ အကဲပှၤကူပှၤကညီကဘၣ်အိၣ်ဝဲဒၣ်, ကထဲကတီ สืบทอดถ่ายทอด စိာ်စီ ဂ့ၤဒီးဖိလံၤလၢစုညါပာ် ဘၣ်ကထဲကတီဂ့ၤ, အန့ၣ်တမံၤလၢအလိၣ်ဒိၣ်ဒိၣ်, အလိၣ်ဒိၣ်ဒီးလၢ ခံမံၤတမံၤဖးဒိၣ်ဒီးန့ၣ် အမၢလၢတၢ်အိၣ်တၢ်ဆိးန့ၣ် တၢ်လုၢ်တၢ်လၢ်န့ၣ် မၢလၢတၢ်အိၣ်တၢ်ဆိး လၢပအိၣ်တတီၤတတီၤန့ၣ် အမုာ်အခုၣ်ထီၣ် ความเรียบร้อยของสังคม ပအိၣ်စကံၢ်စကီးအဒုးအဂၤ အကဘၣ်အိၣ်ဝဲဒၣ်ဒီး အဂ့ၢ်အဂ့ၢ်အလုၢ်အလၢ်, ပမ့ၢ်တအိၣ်ဒီးအဂ့ၢ်ဂ့ၢ်လုၢ်လၢ်ဘၣ်န့ၣ်ဒီး အိၣ်စ့ၢ်ကီးတညီဘၣ်. ပကိးဂၤ ပှၤကူကူပှၤကညီန့ၣ် အတၢ်ဆိကမိၣ်န့ၣ် အိၣ်ကိးဂၤဖး, တၢ်သ့ၣ်ညါအိၣ်ကိးဂၤဖး, မ့ၢ်ဒ်တၢ်ဆိကမိၣ်န့ၣ် လီၤဆီလိာ်သး, ဖုၣ်ထီၣ်လိာ်သး, တၢ်သ့ၣ်ညါန့ၣ် လီၤဆီလိာ်သး ဖုၣ်ထီၣ်လိာ်သး, ပှၤလၢအသ့ၣ်ညါတၢ်ဘၣ် သ့ၣ်ညါတၢ်ဂ့ၤဒီး လဲၤလၢအဂ့ၤ လဲၤလၢတၢ်အိၣ်မုာ်တၢ်ခုၣ်, ပှၤကညီသ့ၣ်ညါတၢ်တဂ့ၤတဘၣ် ဒ်သိးန့ၣ် ကီၢ်ကၠီၣ်တဲာ်တီၢ်ခဲအံၤနီၤ, နမ့ၢ်ကွၢ်ဒီးသုး social န့ၣ် ခုၣ်ထီၣ်ခုၣ်လီၤ, တၢ်တမံၤန့ၣ် အန့ၣ်ဂၤတဲတကး အံၤဂၤတဲတကး, အတဲဝဲလၢအဂ့ၤအိၣ် တဲဝဲလၢအအၢအိၣ်, ပှၤမ့ၢ်လၢတၢ်ခုၣ်ထီၣ်တမံၤတမံၤတကး วิพากษ์วิจารณ์ကဝဲဒၣ်ဒ်အံၤဒ်န့ၣ် န့ၣ်ဂၤဆိကမိၣ်ဒ်န့ၣ် တဲဒ်န့ၣ်, ဘၣ်ဘျီတၢ်ခီၣ်ထံးခီၣ်လိၤတကးကဲး ပနၢ်ဟူတၢ်ကစီၣ်ဒီးတဲဝဲတကးကဲး ဘၣ်ဘျီကဲက့ၤတၢ်ဟးဂူာ်ဟးဂီၤအိၣ်, အန့ၣ်န့ၣ် အလုၢ်အလၢ်အဂ့ၢ်အကျိၤ လီၤတံၢ်လီၤဆဲးမ့ၢ်တအိၣ်ဘၣ်န့ၣ် ဒီးတမုာ်တခုၣ်ဒီးယံၤဘၣ်, ပဘၣ်အိၣ်ဒီးအဂ့ၢ်အဂ့ၢ်အကျိၤလၢအဘၣ် လီၤတံၢ်လီၤဆဲး, အန့ၣ်တမံၤ, စၢ်ကၢ်ဒိၣ်ဒိၣ်န့ၣ် အကဲတၢ် ကျၢၤသူၣ်ကျၢၤသး ပကကျၢၤဃာ် မၤကျၢၤဃာ်ပသူၣ်ပသး, တၢ်လၢမၤကျၢၤဃာ်ပသူၣ်ပသးန့ၣ် မ့ၢ်ဝဲဒၣ်လၢတၢ်စူၢ်တၢ်နာ်, တၢ်စူၢ်တၢ်နာ်လၢခံလၢပျၢၤန့ၣ် အိၣ်ဝဲဒၣ်လၢတၢ်လုၢ်တၢ်လၢ် တၢ်ဂ့ၢ်တၢ်ဂ့ၢ် ประเพณีวัฒนธรรม တၢ် ပကိးတၢ်ဒုး တၢ်ဒုးတၢ်ထူ, တၢ်ဒုးတၢ်ထူန့ၣ် အကဲတၢ်ဃ့ဃာ်ကျၢၤဃာ်သူၣ်ကျၢၤဃာ်သး ကၢၤဃာ်ပသူၣ်ပသး တမ့ၢ်လၢ သူၣ်ဟးဖျိးသးဟးဖျိး, တမ့ၢ်လၢ ပဆိကမိၣ်တၢ် တဲာ်မုၢ်တဲာ်ဖးဘၣ်, ထံဆးဖးဒဲး, ပဒ်သိးတဲမ့ၢ်န့ၣ် တၢ်ဆိကမိၣ်န့ၣ် အါမံၤအါစှၤ, ပမ့ၢ်ကၢၤဃာ်သူၣ်ကၢၤဃာ်သး, သူၣ်သးအိၣ်ဒီးတၢ် တမံၤတမံၤလၢအဆံးလၢအကျၢၤဒီးအဂ့ၤဝဲ လၢတၢ်စူၢ်တၢ်နာ်န့ၣ် အလုၢ်တၢ်လၢ်အဂ့ၢ်ဂ့ၢ်ဂ့ၢ်ကျိၤ, မ့ၢ်ယတီၢ်ခဲန့ၣ် အိၣ်လၢတၢ်စူၢ်တၢ်နာ်လၢပကိးလၢတၢ်ဘူၣ်တၢ်ဘါ, ပကိးလၢ ศาสนา, ศาสนา တၢ်စူၢ်တၢ်နာ် တၢ်ဘူၣ်တၢ်ဘါန့ၣ် အထုးဃာ်ပသူၣ်ပသး, မ့ၢ်လၢပအိၣ်ဒီးတၢ်မုာ်တၢ်ခုၣ်အပူၤ, အိၣ်လၢတၢ်ဂ့ၤအပူၤ တၢ်ဘၣ်အပူၤ, ဒီးတမံၤတမံၤ တစးတစး တကလုာ်တကလုာ်, ဒီးခဲန့ၣ် တၢ်စူၢ်တၢ်နာ်န့ၣ် အါမံၤအါစး, တၢ်ဘူၣ်တၢ်ဘါအါမံၤအါစး, ထုဂၣ်ဆူၣ်ထုဂၣ်စး, ကိးမံၤကိးစးန့ၣ် မ့ၢ်ဖးဖှိၣ်အီၤန့ၣ် အမၢလၢပအိၣ်မုာ်အိၣ်ခုၣ်န့ၣ်, အိၣ်မုာ်အိၣ်လၢအိၣ်ခုၣ်, အလိၣ်ဒိၣ်ဒိၣ်ပကိးလၢအခိၣ်မ့ၢ်န့ၣ် တၢ်ဘူၣ်တၢ်ဘါအသးခိၣ်မ့ၢ်တတဲန့ၣ် မၢလၢပှၤကညီန့ၣ် အိၣ်မုာ်အိၣ်ခုၣ်, မၤတၢ်ဘၣ် ဒ်သိးလၢတၢ်ဘူၣ်တၢ်ဘါအသးခိၣ်မ့ၢ်န့ၣ် လၢအလီၤဂာ်လၢအသးတဲတဲ ကီလးစးစနၢ်ဖးန့ၣ် အသးခိၣ်မ့ၢ်န့ၣ်အိၣ်ဝဲဒၣ်ခံစး, လၢအလီၤဂာ်လၢအသးန့ၣ် ခံစး, တၢ်တမံၤန့ၣ် မၢပပြးက့ၤတၢ်အၢ, ပြးက့ၤတၢ်အၢ တၢ်သီ တၢ်ဒဲးဘူၣ်ဒဲးဘး တၢ်လၢအတဂ့ၤဘၣ်န့ၣ် တမၢပမၤဘၣ်. ခံစးတစးန့ၣ် မၢနမၤတၢ်ဂ့ၤ, တၢ်ဂ့ၤကီၢ်စးဖးမၢနမၤ, အန့ၣ်တၢ်ဘူၣ်တၢ်ဘါကီၢ်စးဖးန့ၣ် မ့ၢ်မၢနပြးက့ၤတၢ်အၢမၤတၢ်ဂ့ၤန့ၣ် အန့ၣ်အီၤ ကဲတၢ်ဘူၣ်တၢ်ဘါလၢအဂ့ၤ. မ့မ့ၢ်တၢ်ဂ့ၤမၢနပြးက့ၤ တၢ်အၢမၢနမၤန့ၣ် တမ့ၢ်တၢ်ဘူၣ်တၢ်ဘါဘၣ်. ပကၠီသးစၢ်န့ၣ် အါတၢ်ဒီတခါဒီး တဲကွၢ်လီၤသူၣ်ကွၢ်လီၤသး, พัฒนาလၢจิตใจဒီး ทำจิตให้บริสุทธิ์ สมาธิภาวนา ကွၢ်လီၤသူၣ်ကွၢ်လီၤသး, တၢ်လၢသးန့ၣ် နမ့ၢ်ဖးဖှိၣ်အသးဂၢၢ်ဘၣ်ကီ တိၢ်ထံလီၤသး သးဂၢၢ်လီၤသး, နကွၢ်လီၤသူၣ်ကွၢ်လီၤသးန့ၣ် พัฒนาจิตใจန့ၣ် နကနၢ်ပၢၢ်တၢ်ခီဖျိတၢ်, နၢ်ပၢၢ်ခီဖျိဝံၤဒီး လဲၤဆိပကိးလၢဒ်သိးမုၢ်ခီၣ်တဲန့ၣ် တၢ်သ့ၣ်ညါအဂ့ၤ တၢ်သ့ၣ်ညါဆှၤ ပကိးလၢ เกิดปัญญา เกิดปัญญา တၢ်စူၢ်တၢ်နာ်ခုၣ်ထီၣ်ခုၣ်လီၤ ခိၣ်ချၢထီၣ်ခဲန့ၣ် လၢ မၢလၢစူၢ်တၢ်စူၢ်တဲတဲ နာ်တဲတဲ အတဲဖးဝဲဒ်လဲၣ်မၤဒ်အံၤ အတเกิดปัญญาဘၣ် အိၣ်ခုၣ်ထီၣ် ပကၠီသးစၢ် မၢလၢပเกิดปัญญา မၢလၢအဘၣ် မၢလၢအဂ့ၤ မၢလၢကဲဘျုး စပှၤတၢၢ် พิสูจน์เซ အန့ၣ်အကဲတၢ်ဆံးတၢ်ကျၢၤ အန့ၣ်လၢ အအိၣ်ဒီးပှၤ ပဘၣ်နၢ်ပၢၢ်အခီဖျိ ဒီးတမံၤဒီးန့ၣ် အလိၣ်ဒိၣ်ဒီး တမံၤတမံၤန့ၣ် အမၢလၢပအိၣ်ဒီးသူၣ်ကဖှဲ သးကဖှီ သူၣ်မုာ်သးမုာ် တၢ်အိၣ်မူမုာ် ความสดชื่นสดใส မၢလၢပ အိၣ်ဒီးတၢ်ကဆှဲကဆှီမုာ်ခုၣ်, န့ၣ်တၢ်လၢတၢ်လၢ်တမံၤတမံၤန့ၣ် မၢလၢပအိၣ်မုာ်အိၣ်ခုၣ်အီၤ, အိၣ်မုာ်ခုၣ်, အိၣ်ဒီးမဲာ်နံၤမဲာ်အ့ တၢ်စံးတၢ်ကတိၤတၢ်ပိာ်တၢ်တဲ, ဒ်သိးလုၢ်ဖိထါဖိန့ၣ် အမၢလၢပကိး สุนทรียภาพ မုာ်န့ၣ်, တၢ်မုာ်သူၣ်မုာ်သးမုာ်လၢတၢ်ဟူးတၢ်ဂဲၤ အခုဒီးအန့ၣ်အကဲ วัฒนธรรมတခါ, วัฒนธรรมလၢအကဲတၢ်ဒ့တၢ်အူန့ၣ် အမၢလၢပကိးလၢတၢ်မုာ်, မုာ်သူၣ်မုာ်သးမဲာ်နံၤမဲာ်အ့ တဘၣ်အိၣ်ဒီးတၢ်ဆိကမိၣ်ရး မဲာ်နံၤမဲာ်အ့ အုၣ်လုၢ်မၤထါအိၣ် အန့ၣ်အလိၣ်ဒိၣ်ဒီးန့ၣ်တခါ, လိၣ်ဒိၣ်ဒီးသ့ၣ်ခါတခါန့ၣ် အကဲတၢ်မၤလိမၤဒိး สื่อสาร สื่อความรู้ ကဲဒီးတၢ်စံၣ်ခီတၢ်သ့ၣ်ညါ, စံၣ်ခီသ့ၣ်ညါနၢ်ပၢၢ်ခီဖျိ လၢလီၤတံၢ်လီၤဆဲး ဝံၤဒီးကဲထီၣ်တၢ်နၢ်ပၢၢ်လၢတၢ်အိၣ်မူမုာ်ခုၣ်, တၢ်လၢတၢ်လၢ်န့ၣ် မ့မ့ၢ်ဆဲးဖးန့ၣ် ဒိၣ်ဒိၣ်တဲတဲန့ၣ်အိၣ်ခံစး ကွဲကွဲလၢ မဲာ်ထံၣ်, မဲာ်ထံၣ်ဒီးနၢ်ပၢၢ်န့ၣ်, ပက รูปธรรม ဒီး นามธรรม တၢ်လၢ นามธรรม ကပတထံၣ်ဘၣ်, မ့ၢ်ကအအိၣ်, တထံၣ်လၢမဲာ်ဘၣ်န့ၣ်, အဂီၤတအိၣ်ဘၣ် တထံၣ်လၢမဲာ်ဘၣ် မ့ၢ်ကဒီးအအိၣ်, ပသ့ၣ်ညါလၢအမုာ်, မုာ်သူၣ်မုာ်သး, ဒ်သိးပမၤတၢ် တၢ်လၢတၢ်လၢ်တမံၤမံၤဒီး မၤဝံၤဒီးသူၣ်မုာ်သးမုာ် သူၣ်ကဖှဲသးကဖှီ မ့ၢ်က အအိၣ်ဧါ, ပတထံၣ်ဘၣ်. မ့မ့ၢ်လၢတၢ်ကူတၢ်ကၤယပထံၣ်, တကလုာ်တကလုာ် ပကူတၢ်တၢ်ကၤတၢ်ဒ်န့ၣ်, လံာ်စီဆှံတၢ်ဘူၣ်တၢ်ဘါန့ၣ် ပတဲမၤဘူၣ်တၢ်ဖဲသူၣ်မုာ်သးမုာ် ပတထံၣ်, သးဘူၣ်အိၣ်ဧါတအိၣ်ဧါ ပတထံၣ်, နဲၣ်ဧါတနဲၣ်ဧါတထံၣ်, မ့ၢ်ကသ့ၣ်ညါ, တဂၤတဂၤသ့ၣ်ညါလၢသူၣ်လၢသး မ့မ့ၢ်လၢတၢ်ကူတၢ်ကၤတၢ်အီၣ်တၢ်အီ ပထံၣ်မး မၤသးဒ်အံၤဒ်န့ၣ် အန့ၣ်အိၣ်ဝဲဒၣ်ခံကၢ်န့ၣ်, မဲာ်ထံၣ်ဒီးမဲာ်တထံၣ်, ဒ်သိးခးတံၢ်ထါဒုးဖိလါထါဖိ ဘၣ်မံဘၣ်စၢ်ပတထံၣ်, အခီပညီန့ၣ် အခီပညီ အခီပညီ, အခီပညီကပတထံၣ်ဘၣ်, အန့ၣ်အကဲတၢ် အဂၤ လၢလာ်ဂ့ၤဂ့ၤဂ့ၤကျိၤ လၢပဘၣ်သ့ၣ်ညါဘၣ်ကတီၤ လၢအခုၣ်ထီၣ်မၤသးဒ်လီၤ ဘၣ်လီၤ လၢလာ်ဂ့ၤဂ့ၤ ခုၣ်ထီၣ်အိၣ်ထီၣ်, အခုၣ်ထီၣ်အိၣ်ထီၣ်န့ၣ် မ့ၢ်ဝဲဒၣ်လၢပှၤကညီန့ၣ် မၤထီၣ်ဝဲဒၣ် ความต้องการ တၢ်သးလီၤ, သးလီၤလၢအမၢထီၣ် အဃိဒီးတၢ် မၢလၢ ပသူၣ်ပသးန့ၣ် မုာ်ထီၣ်ခုၣ်ထီၣ်, ပှၤကူပှၤကညီန့ၣ် အိၣ်ဝဲဒီးတၢ်ကီတၢ်ခဲမး, ကီလၢ်, တီအိၣ်လဲၣ်တီလဲၣ်ဒီးတၢ်ကီတၢ်ခဲခုၣ်ထီၣ်, တၢ်ကီတၢ်ခဲလၢအခုၣ်ထီၣ်န့ၣ် အခုၣ်ထီၣ်ဒ်လီၤ, အခုၣ်ထီၣ်လၢ တၢ်ဆံးစၢ်ထးဖးဒ့အဃိ, တၢ်ဆံးစၢ်ဖးဒ့ခုၣ်ထီၣ်ဒီး မၤဒ်လဲၣ်ကလဲၣ်လၢပှၤကညီန့ၣ် ကအိၣ်ဃူအိၣ်ဖိး, ဒီးအိၣ်ဘၣ်အိၣ်ဒီးလုၢ်လၢ် အိၣ်ဒီးဂ့ၤဂ့ၤ, တၢ်ကိးမံၤကိးကၢ်လၢအခုၣ်ထီၣ်န့ၣ် ဘၣ်မံၤဘၣ်ကၢ်န့ၣ် အကဘၣ်အိၣ်ဝဲဒၣ်ခီၣ်ထံးခီၣ်လိၤ, အန့ၣ်တၢ်ကီတၢ်ခဲလၢတၢ်ဆံးစၢ်ဖးဒ့, တၢ်ကီတၢ်ခဲလၢ တၢ်အီၣ်တၢ်အီတၢ်သူအီၣ်သွဲအီၣ်မုာ်အီၣ်စၢအီၣ် ပကိးလၢဒီဘိၣ်စ့တကံးန့ၣ် ဘၣ်ဘျီအိၣ်က့ၤ ဒီးမၢလၢ တၢ်လုၢ်လၢ်ခုၣ်ထီၣ် တၢ်ကီတၢ်ခဲခုၣ်ထီၣ်လၢတၢ် အံးထွဲကွၢ်ထွဲလိာ်သးလၢ သံၣ်လၢဃီလၢထံလၢကီၢ်လၢတၢ်အိၣ်တၢ်ဆိးလၢဒၢလၢလီၢ်, ကီခဲခုၣ်ထီၣ်ဒီး ဃုကျဲဃုပူမၤဒ်လဲၣ်ကလီၤလၢ အကမုာ်ကခုၣ်ထီၣ်က့ၤလၢဒၢလၢလီၢ်လၢသံၣ်လၢဃီလၢထံလၢကီၢ်န့ၣ် တၢ်ကီတၢ်ခဲဒၣ်ခုၣ်ထီၣ်လၢ တၢ်ခုၣ်ထီၣ်လၢပတထံၣ်လၢမဲာ်ထံၣ်လၢနါဘၣ်, ပကိး สิ่งลี้ลับ လၢခုၣ်ထီၣ်, ဒ်လၢခံလၢပျၢၤန့ၣ်အိၣ်ရၣ်မး ဒ်သိး တၢ်ကဝံတၢ်ကလါတၢ် တကဲတကီတသ့တဘၣ် တထံၣ်လၢမဲာ်ထံၣ်လၢနါဘၣ်ဒီး ကဲထီၣ်က့ၤတၢ်လုၢ်တၢ်လၢ်ဘၣ်လုၢ်တၢ်ဘၣ်လၢတၢ်ဘၣ် မၤတၢ်န့ၢ်မံန့ၢ်စၢ်န့ၣ် ဒ်သိးခုၣ်ထီၣ်န့ၣ် အန့ၣ် ပကိးတၢ်ကီတၢ်ခဲခုၣ်ထီၣ်ဝံၤဒီး အကဲထီၣ်က့ၤပှၤကညီအလုၢ်အလၢ်အဂ့ၤအဂ့ၤ အိၣ်ထီၣ်ဝဲဒၣ် တၢ်ကီတၢ်ခဲခါန့ၣ် မ့ၢ်တခုၣ်ထီၣ်ဒီး တခါန့ၣ်တခုၣ်ထီၣ်တ့ၢ် ဒ်သိးပတဲ လၢတၢ်သိၣ်တၢ်သီအိၣ်န့ၣ် တခါန့ၣ်အိၣ် တခါန့ၣ်အိၣ်န့ၣ် တခါန့ၣ်ခုၣ်ထီၣ်ဒီး တခါန့ၣ်ဘၣ်ခုၣ်ထီၣ်က့ၤ, တခါန့ၣ်မ့ၢ်တခုၣ်ထီၣ် တခါန့ၣ်တအိၣ်ထီၣ်, สิ่งใดเกิด สิ่งนั้นก็เกิด အန့ၣ်မၤသးဒ်န့ၣ် အကဲ เหตุ ကဲ ปัจจัย လၢသး အန့ၣ်ဒီတမံၤ တၢ်ကီတၢ်ခဲခုၣ်ထီၣ်လၢတၢ်ကၠူတၢ်ဆါ တၢ်တကဲတၢ်တကီ, တၢ်ကၠူတၢ်ဆါခုၣ်ထီၣ် တၢ်တကဲတကီခုၣ်ထီၣ်ဒီး မၢလၢတၢ်လုၢ်လၢ်ဂ့ၤဂ့ၤခုၣ်ထီၣ်ဒီးက့ၤ တၢ်ကၠူတၢ်ဆါတၢ်တကဲတၢ်ကီမ့ၢ်တအိၣ်ဘၣ်န့ၣ်ဒီး ဆိကမိၣ်တၢ်လုၢ်တၢ်လၢ်ဂ့ၤဂ့ၤဘၣ်မံၤဘၣ်စၢ်တဘၣ်အိၣ်က့ၤဘၣ်. ညါအိၣ်မ့ၢ်ဝဲဒၣ်လၢတၢ်ခုၣ်ထီၣ်ဒ်န့ၣ်, တၢ်ကီတၢ်ခဲခုၣ်ထီၣ်လၢဘၣ်ဃးလၢတၢ် သ့ၣ်ညါနၢ်ပၢၢ်လိာ်သး, သ့ၣ်ညါသးပၢၢ်တၢ်တိဒိၣ်တိကၠိ တဲသကံၢ်တဲသကီ တဲသ့ၣ်ညါတဲနၢ်ပၢၢ် မ့ၢ်လၢ တၢ်လုၢ်တၢ်လၢ်အိၣ်ထီၣ် မ့ၢ်ဝဲဒၣ်လၢတၢ်ကီတၢ်ခဲခုၣ်ထီၣ် ဟီၣ်ဃီဒီး ခုၣ်ထီၣ်လၢတၢ် ဘှံးသူၣ်ဘှံးသးန့ၣ် ပမၤဒ်လဲၣ်ကလၢလၢ တၢ်ဘှံးသူၣ်တၢ်ဘှံးသး လီၤမူလီၤမၢ်ဂ့ၤ ကအိၣ်ဘၣ်ဝဲဒၣ်အဂ့ၢ်အကျိၤဒီး ဒီးစ့ၢ်တမံၤတမံၤတကးတကး အန့ၣ်ဒၣ်လၢတၢ်လၢ်အိၣ်ခုၣ်ထီၣ်လံ လၢပအိၣ်ပဆိး ဟီၣ်ခိၣ်ချၢတဘ့ၣ်ညါန့ၣ် အိၣ်လဲၣ်တီလဲၣ်ဒီးဘၣ်နၢ်ပၢၢ်အီၤ, အိၣ်လဲၣ်တီလဲၣ်ဒီးဘၣ်သ့ၣ်ညါအီၤ, သ့ၣ်ညါ ဝံၤဒီး ပမ့ၢ်မၤဖှီၣ်အခံလၢအဘၣ်ဂ့ၢ်အကျိၤ မၤဆံၣ်ကၠိဖးဒ့ဒီးတၢ်လၢအလီၢ်လံၤလၢအသီဒီး ပဘၣ်အိၣ်မုာ်အိၣ်ခုၣ်လီၤ မုၢ်ဆ့ၣ်ဂီၤဟါ. လၢတၢ်ကီတၢ်ခဲတၢ်နးတၢ်ကျံၤ ခုၣ်ထီၣ်ခုၣ်ထီၣ်ခုၣ်လီၤမုၢ်ဆ့ၣ်ဂီၤဟါန့ၣ်ဧၢ, ဘၣ်ဘျီပတအိၣ်ဒီးတၢ်ဂ့ၢ်တၢ်ကျိၤဘၣ်တနီၤ နကၠီဝဲဒၣ်လၢတၢ်သိၣ်တၢ်သီ မုၢ်လၢပအိၣ်မုာ်အိၣ်ခုၣ်ဘၣ်ဘျီ ပတန့ၢ်ဟံးန့ၢ်ဖီၣ်န့ၢ် တန့ၢ် မုာ်အီၤဆူအီၤဘၣ်ဒီး ကဲထီၣ်တၢ်ကီတၢ်ခဲရၣ် မုၢ်ဆ့ၣ်ဂီၤဟါန့ၣ် ပဘၣ်ထၢၣ်သူၣ်ထၢၣ်သး ဆံးဆံးကျၢၤကျၢၤလံ, ဘၣ်အိၣ်စ့ၣ်အိၣ်ထီတမီၢ်အံၤ, ကီၢ်ကၠီၣ်တဲၣ်ပူၤအံၤတမီၢ်အံၤ, ပလၢပလၢ်ပဂ့ၢ်ပဂ့ၢ်အိၣ်လၢခံလၢပျၢၤတမီၢ်အံၤ, အိၣ်လၢညါလံ, မုာ်မုာ်ခုၣ်ခုၣ်လံ, ကတဲာ်ကတီၤက့ၤအဂ့ၤကျါလံ, တဘၣ်ဃ့န့ၢ်တၢ်လၢအသီ တဘၣ်မၤန့ၢ်တၢ်စူၢ်တၢ်နာ်တၢ်လၢအသီရၣ်လဲၣ်ဘၣ်. နဃ့န့ၢ်ဒ်အသီဒ်နံၣ်နါထီၣ်ထံတံလီၤ. အိၣ်ဒ်လဲၣ်ဒီးအိၣ်ဒ်န့ၣ်, မုာ်အီၤဆူအီၤကတဲာ်ကတီၤက့ၤအီၤဂ့ၤဂ့ၤ, တၢ်တဲဖးလီၤပှၤ ပှၤမၢဖးလီၤပှၤ, တၢ်ခိၣ်တၢ်နၢ်ကစၢ်ခံနဲ, မၤလီၤဖးပှၤလၢခံလၢပျၢၤန့ၣ်ဂ့ၤကျါလံ. တဒီးပှဲၤဒၣ်ဒီးပအိၣ်ဒီးပဒ့မုၣ်ဒ်ဒ့ဒ့ဒီဒ် ဒ့မုၣ်ဒ်ဒ့ဒီဒ် တကတဲာ်တကတီၤ, ဆိကမိၣ်ဆိကမိၣ်ပှၤကူပှၤကညီဒီး စးလီၤတၢ်လၢန့ၢ်ဘၣ်တခဲအံၤ တခဲ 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 တခဲအံၤ, န့ၢ်ဘၣ်ညီတခဲ ဘၣ်မ့ၢ်ပစၢ်န့ၣ်ဒီး န့ၢ်ဘၣ်တခဲချ့ချ့လဲၣ်ကဘၣ် ဖံးတၢ်ဖံးတၢ်မၤဘၣ်မံၤဘၣ်စၢ်မၤဒ်လဲၣ် မုၢ်လၢန့ၢ်ဘၣ်တခဲတခဲ ဆိကမိၣ်ထဲကန့ၢ်ဘၣ် ကျိၣ်စ့ဒီးန့ၢ်ဘၣ် ဟ့ၣ်လၢန့ၢ်ဘၣ်ကျိၣ်န့ၢ်ဘၣ်စ့အါ တၢ်လီၢ်တၢ်ကျဲအိၣ်ဒီးတကတဲာ်ကတီၤ အမုၢ်လၢန့ၢ်ဘၣ်စ့ တခဲတခဲ ဘၣ်မံၤဘၣ်စၢ်ဒီး န့ၢ်အိၣ်တခဲမုၢ်တပှၢ်တၢၢ် တၢ်ဆၢကတီၢ်ပူၤဂ့ၢ်ဒီးတထဲတတီၤ လီၤမူလီၤမၢ်လီၤဃူလီၤဃီၣ် လီၤဆူလီၤပလ့ၤ တဆံးတကျၢၤလၢ ဆိကမိၣ်ထဲတၢ်အိၣ်တခဲအံၤတဂၤတဂၤပှၤတသ့ကဘၣ်နီၤ, ဘၣ်ဆိကမိၣ်ဖး လၢတၢ်ဆူညါပၤ လၢဖိကၠိလံၤကၠိ ဒီးတက့ၢ် အန့ၣ်တၢ်တဲဖးန့ၣ် မ့မ့ၢ်တဲလၢတၢ်တဲဖးလၢခံလၢပျၢၤလၢညါန့ၣ် ပဆိကမိၣ်တမံၤတမံၤတကးတကးဒီး ဟဲတုၤညါတခဲအံၤကိးမံၤကိးကး ဘၣ်တိၢ်ထံလီၤသး တိၢ်ဟီလီၤသး မုၢ်နီၢ် တၢ်ဟဲခါဘၣ်ကီလၢတၢ်ဒိၣ်ထီၣ်ထီထီၣ် technology သုးတခဲန့ၣ် ဘၣ်ခါဒီးဂ့ၤလၢ မၤစဲမၤ ဒိၣ်ထီၣ်ထီထီၣ်တမၤ ဘၣ်မံၤကးတဂ့ၤမၤဒီးမၤ ခုၣ်ထီၣ်ခုၣ်လီၤ ဘၣ်မုာ်အီၤတၢ် ဆိကမိၣ်ဆိကမိၣ်မုာ်အီၤ တၢ်ဆိကမိၣ်ကယါလီၤတံၢ်လီၤဆဲးမုၢ်နီၢ် တခဲနီၢ် ကဘၣ်စံးဘၣ်ကျၢၤ ဒ်သိးလၢ ပမ့ၢ်ပှၤပှၢ် คำตักเตือนบรรพชน တဲဖးလီၤဝဲဒၣ် မၤလီၤပာ်ဖိစ့ၣ်လံၤစ့ၣ်ဧၢ, တၢ်ကဟဲကိးပုၢ်ကိးဝဲၢ်နၤ တၢ်ကဟဲကိးနၤ တၢ်လၢဒၢခိၣ်ဒၢဃၢၤ စံာ်ခိၣ်စံာ်ဃၢၤ ကိးကျဲၤဟဲကိး, တၢ်မုၢ်ကဟဲကိး တၢ်ဃၢ်ကဟဲကိးလီၤ ဟဲကိးပှၤ ကိးဆၢတဂ့ၤ လၢပကိးဆၢဒီး ပနာ်အီၤပကိးဆၢဒီး အလီၢ်ဘၣ် လီၤနာ်စပှၢ်တၢၢ် လီၤဆီဒၣ် วัฒนธรรมไทย တၢ်ဂ့ၢ်တၢ်ဂ့ၢ်တၢ်လုၢ်တၢ်လၢ် ပာ်ဘျုးလၢမံၤဘျုးအစၢ် ပကတဲနၤ ထီၣ်ထံလၢ တဲစ့တဲစ့ လၢအဟါဆူအသး အိၣ်ညါလီၤ ဟါဆူအသး တၢတမံၤန့ၣ် ปัญหาวัฒนธรรมไทย တဒၣ်တၢ ปัญหาการแต่งกายไม่สุภาพ แต่งกาย တၢ်ကူတၢ်ကၤ တၢ်ကူတၢ်ကၤဒီးခဲန့ၣ် အကဲ တၢ်ကူတၢ်ကၤယကဲ วัฒนธรรม မံၤမး วัฒนธรรมการแต่งกาย ဘၣ်ဃးတၢ်ကူတၢ်ကၤ တၢ်ကူတၢ်ကၤန့ၣ် ဟါဆူအသးရၣ် လၢ สังคมไทย ဒီးခဲ အါမံၤအါစၢ် မ့ၢ်မ့ၢ်တဲလၢ အကလီၤအုၣ်လီၤစၢၤ တလီၤအုၣ်လီၤစၢၤဒၣ်လဲာ် တမ့ၢ်ကဲတၢ်ကီတၢ်ခဲ ปัญหา လၢ ခီခးဘၣ်တၢ်ဘၣ် မ့မ့ၢ်လၢတၢ်ကူတၢ်ကၤယ ကူတၢ်ကၤဒီး စ့ တကးဒၣ်ကွၢ်လၢ ကွၢ်စ့န့ၣ် ဒီးခဲန့ၣ်အိၣ် မ့ၢ်လၢ တမ့ၢ်လၢဒ်န့ၣ် ယတဲန့ၣ် တမ့ၢ်လၢကဲတၢ်ကိၢ်တၢ်ဂီၤဒၣ်လဲာ်ဘၣ် မ့ၢ်ဒီး အကဲ ปัญหาဒိၣ်ဒိၣ်ဆံးဆံးလီၤက့လီၤ မ့မ့ၢ် การแต่งกายဂၤ တဒ်သိးလၢ ပျၢၤလၢညါဂၤ ကဲကဲဒီးဂ့ၤကဲ ဒ်သိးပှၤညီကလုာ်ကအိၣ်ဒံးနီၤ အိၣ်ဒံး မ့ၢ်ညါဒီးတၢ်တ့ၢ်လီၤလၢအဖုၣ်လၢအဂၤန့ၣ်ဒီးအိၣ်ရးထီၣ် မ့ၢ်ညါဒီးအကဲဒၣ်ဝဲလၢ ยุค ทันสมัย ဒၣ်ဝဲတန့ၢ် မ့ၢ်ညါအန့ၣ်တမံၤနီၤ လၢ ပှၤကလၢတၢ်တ့ၢ်လီၤ တၢ်ကူတၢ်ကၤ တၢ်ကူတၢ်ကၤ ခံမံၤတမံၤန့ၣ် ปัญหาด้านคุณธรรม จริยธรรม การเสื่อมของจิตใจสำนึกดีงาม တၢ်လိၣ်တၢ်တီ ความซื่อสัตย์สุจริต အံၤခါယီ အကဲ တၢ်လၢတၢ်လၢတမံၤလၢ วัฒนธรรมလၢ အကဲ ปัญหา တၢ်ဂ့ၤတၢ်ဘၣ် คุณธรรม จริยธรรม တၢ်သိၣ်တၢ်သီ တၢ်ဂ့ၤတၢ်ဘၣ် အတပီအိၣ်လၢပသူၣ်ပသးနီၣ်က့လၢ တၢ်ဘူၣ်တၢ်ဘါ တခဲန့ၣ် ဖိသၣ်အိၣ်တဲလၢမၤဘူၣ်တၢ်မၤဘူၣ်တပီမုၢ်လၢ ဖိသၣ်အိၣ်တခဲန့ၣ် တပီ စူၢ်တၢ်နာ်တၢ်လၢအကဲ วัฒนธรรม လၢညါခါလၢအတဲဒၣ်ဖံဖုန့ၣ် နလဲၤမၤဘူၣ်တၢ်န့ၣ် လၢညါခါ ပဆီၣ်ဒီးတၢ်ပူတၢ်ဖီမး ပူတၢ်ဖီ ดอกไม้ธูปเทียน တဲတဲန့ၣ် အခီပညီအိၣ်ဒီး အမၢလၢပှၤကညီန့ၣ် စူၢ်ချံၣ်သးချံၣ် ပမၤဘူၣ်တၢ်ပဆီၣ်ဒီးတၢ်ဖီဒ် စတဲဘၣ် ပှၤကညီစူၢ်ဖီ န့ၣ် ဟီၣ်ခီဒီးလဲၤတ့ၢ်လီၤဖီ စူၢ်ချံၣ်သးလံကဘဲကဘဲကယီကယီ တခဲန့ၣ်မၤလၢအချ့ဒီး တၢ်လိၣ်တၢ်တီတပီအိၣ်လၢနကွၢ်ညါ တလိၣ်တီလၢတခဲအံၤ ကူၣ်လီၤသး လီၤလီၤသး ဟးကူၣ်တၢ် တၢ်လၢနကူၣ်တၢ်န့ၣ် ပှၤကညီန့ၣ်လၢ စလၢအဝဲဂၤန့ၣ် ဒ်တဲဝဲဒၣ် အစ့န့ၣ် စလၢကဃုန့ၣ် န့ၢ်ဘၣ်တမၢတပီၢ်န့ၣ် တပီၢ်တစ့ၢ်တမၢ တမ့ၢ်တၢ်ဘီၣ်ဘီၣ်နီၤ န့ၣ်အစ့တစ့ၢ်ဘၣ်တမ့ၢ်တၢ်ဘီၣ်ဘီၣ် စလၢဃုဝါ နံၤလီၤကပၢၤလီၤ ပှဲၤနံၤပှဲၤလါ နကူၣ်အီၤဘၣ်တၢ် ဘၣ်ဂၤဒီး ဘၣ်ဘျီ သ့ၣ်ညါတၢ်တချုးလၢပှၤခံဘၣ်န့ၣ် รู้เท่าไม่ถึงการ ပှၤဃံန့ၢ်အတၢ်ဒီးလၢဒီး လဲၤဖးธนาคาร ဆိကမိၣ်ယၤဖးธนาคารဒီး ကปลอดภัยที่สุดလံဒီး ပအီကူၣ်န့ၢ်ဒၣ်တၢ်ဒီး ပှၤလၢအဟံးတၢ်ခါန့ၣ်ဘၣ် ပှၤကညီအူန့ၣ် တပီသ့ၣ်ညါတၢ်ဒဲးဘးဒၣ်လဲာ်န့ၣ် တခဲန့ၣ် ပှၤကညီတပီသ့ၣ်ညါတၢ်ဒဲးဘးအခါဒီး ပှၤကူၣ်တၢ်န့ၣ်ဒီးကူၣ်တပှၢ်တၢၢ် တၢ်ဒဲးဘးတပီတသ့ၣ်ညါတၢ်ဒဲးဘးလၢၤဘၣ် คุณธรรม จริยธรรม တၢ်လိၣ်တၢ်တီတအိၣ်လၢ တၢ်ဂ့ၤတၢ်ဘၣ် တၢ်ဘူၣ် စူၢ်တၢ်နာ်လၢဘူၣ်ဘါတပီအိၣ်လၢၤ နာ်လၢကစၢ်ရး ပှၤကညီတပီ นับถือ ဘၣ်ဃးလၢတၢ်ဘူၣ်တၢ်ဘါလၢအရးတဒၣ် မ့ၢ်မ့မ့ၢ်ကွၢ်လၢတၢ်ကးဒီးတၢ်ဆံးဒီးဒီးတၢ်တဲဖးလီၤန့ၣ် ဘၣ်တဘၣ် အကဲဒၣ်ဝဲတၢ်ဆၢကတီၢ်ဟဲတုၤလံ တၢ်ဆၢကတီၢ်ဟဲတုၤလၢ တဲဝဲတၢ်စူၢ်တၢ်ပျဲ ကအိၣ်ပှဲၤစံၣ်ပှဲၤဃီ တၢ်အူအံၤ တၢ်မူတၢ်ကွဲ ပှၤလၢအအၢအသီခထီၣ်ကလီ အန့ၣ်အတၢ်စူၢ်တၢ်ပျဲတခါအံၤ တၢ်အၢတၢ်သီတၢ်မုာ်တၢ်ဃၣ်အူအံၤ အန့ၣ်န့ၣ် တၢ်တဲဖးဝဲဒၣ်လၢ ခံလၢပျၢၤလၢအနံၣ် ဘျုးလၢကထိလံ ဟဲတုၤလံတခဲ ဆူညါပၢ်န့ၣ်ကတုၤရးထီၣ်ရးထီၣ် ဘၣ်ဃးလၢတၢ်တသ့ၣ်ညါပှၤဘျုးလၢၤဘၣ် ဒ်သိးန့ၣ်တဲန့ၣ် တပီနၢ်မိၢ်နၢ်ပၢ်လၢ စူၢ်မိၢ်ကဲဒိၣ် စူၢ်ပၢ်ကဲစီၤပၤ မိၢ်သံဘျးမိၢ်နၢ် ပၢ်သံဘျးပၢ်ပျဲ ကနၣ်ဟံးက့ၤမိၢ်ပၢ် လီၤဆီဝဲဒၣ်လၢပှၤမံၤပှၤပှၢ် တခဲန့ၣ်တဲ တပီနၢ်တပီစူၢ်လၢၤ မ့ၢ်ကစူၢ်နၢ်တမ့ၢ်ဒီးခဲလၢာ်ခဲဆ့ယဲၢ်ဘၣ် စူၢ်နၢ်အိၣ်တနီၤဒံး လၢတၢ် ဟးဆူအသး လီၤဆီဝဲဒၣ်တဲ กิริยามารยาท สัมมาคารวะ စကဲစဝၣ် တၢ်ဟူးတၢ်ဂဲၤ တခဲန့ၣ်ပှၤ ပှၤန့ၣ်ကဘၣ်နာ်က့ၤဖိသံဖိသၣ်ဒၣ် ကခဲန့ၣ်ဘၣ်နာ်က့ၤဖိသၣ်ဟိ တဲသးသ့ၣ်ညါတၢ်ထီ သးမၤလိတၢ်ထီ မၤလိတၢ်ထီ မၤလိတၢ်ရး သးပှၢ်ဘၣ်တမၤလိတၢ် ใบปริญญา တအိၣ်လၢၤ စူၢ်လီၤသးနာ်လီၤသးလၢ ใบปริญญา ပှၤကညီစ့ရး တခဲ มหาวิทยาลัย ရး ကၠိရး အိၣ်ထံၣ်ပှၤညီစ့, ပှၤညီဂ့ၤစှၤလီၤစှၤလီၤ. အန့ၣ်ကဲတၢ်ကီတၢ်ခဲ ကဲ ปัญหาวัฒนธรรม တမံၤဒီးက့ၤ လွံၢ်ကၠၢ်တကၠၢ်န့ၣ် ปัญหาการสืบสานวัฒนธรรมประเพณี การขาดการรณรงค์ การสืบสานန့ၣ် ခီပညီတၢ်ဆံၣ်တၢ်ကတီၤဂ့ၤ, ကတီၤ, အကဲကဲ ปัญหา တမံၤအီၤ ဒီးခဲန့ၣ် မုၢ်ကၢ်ပှၤကညီလုၢ်လၢ်နီၤ နဂၤလၢကကတီၤက့ၤပှၤ, ပှၤကညီ, တၢ်သိၣ်တၢ်သီ, တၢ်ဒုးတၢ်ထူ, လုၢ်ဖိထါဖိ, ပဂံၢ်ပဂ့ၢ်, ပတကတီၤလၢၤဒီး ပတสืบสานလၢၤဒီး ပတမၤလိလၢၤဒီး, တမၤလိလၢၤ, တကတီၤလၢၤ, အန့ၣ်ကဲတၢ်ကီတၢ်ခဲ ဆူညါပၢ်ကလၢာ်, အလၢာ်ဝဲညါ တၢ်ပတကတီၤလၢၤဒီး, တဟံးန့ၢ် တဖီၣ်န့ၢ် တမၤန့ၢ်လၢၤဘၣ်, ကဲတၢ်ကီတၢ်ခဲ တၢ်ဘၣ်ယိၣ်စၢ်အုး, ပှၤကညီထူထံဆူညါပၢ်တကလီၤမး, ปัญหาวัฒนธรรมถูกชาวต่างชาติกลืน ပထံပကီၢ်လၢကဃၢၤ အဟဲ กลืน ခီမ့ၢ် ပถูกกลืน မ့ၢ် အဟဲစူၣ်ပှၤ, ပကီၢ်ဟဲစူၣ်ပှၤ, ပဂံၢ်ပဂ့ၢ်လၢကဃၢၤဟဲစူၣ်ပှၤ, ပှၤကညီ စိစူၣ်, စိ ကၠီၣ်တဲၣ်စူၣ်, ကၠီၣ်တဲၣ်ကီၤလၤစူၣ်, အစူၣ်ပှၤ, အဟဲစူၣ်န့ၢ်ပှၤ, တၢ်ဘၣ်ကျဲဖးဒိၣ်နုာ်ဒီးမး ဂုၢ်ဖးဒိၣ်ဟဲဘျိးနုာ်ဒီး, အကဲအိၣ်ဒီးလၢတၢ်တဲဖးဒီးက့ၤ, ဂုၢ်ဖးဒိၣ်မ့ၢ်ဘျိးနုာ် စံၣ်ဃီဘျီဒီး အကစူၣ်အီၤပှၤအီၤန့ၣ် စူၣ်ပှၤန့ၣ် กลืน ပှၤ, စူၣ်ပှၤ, တခဲန့ၣ်မၤညါလဲၣ်ဒီး ဘၣ်မၤဖီၣ်ကီၤလၤအခံ, ဘၣ်တိၤကီၤလၤ, ဘၣ်တိၤကီၤလၤ, ဘၣ်မၤဖီၣ်ကီၤလၤအခံ, တၢ်ဂံၢ်တၢ်ဂ့ၢ် တၢ်လုၢ်တၢ်လၢ် တၢ်ဘူၣ်တၢ်ဘါ, မၤဖီၣ်ကီၤလၤအခံဆွ့, ကဲထီၣ်က့ၤဆူညါပၢ်ဒီး ကၠီၣ်တဲၣ်ဒီးတအိၣ်လၢၤ ပှၤကညီတအိၣ်လၢၤ, အန့ၣ်ကဲ ปัญหา တခါတ့ တဲဝဲဒၣ်, အန့ၣ်တကးဒီး ဃီတကးဒီးန့ၣ် ปัญหาสื่อต่างๆ ที่เผยแพร่ สื่อ န့ၣ်, တခဲန့ၣ် สื่อ န့ၣ် ထုန့ၢ်ဆူၣ် ထုန့ၢ်ဆး လီၤဆီဒၣ်ဖိဒံဖိသၣ်, ဘၣ်ဂၤကွၢ်ဖိတမုာ်လၢၤဧါ, ဝ့လါတအိၣ်ဒီးဆၢကတီၢ်တအိၣ်ဧါ, ဒိးညါခါန့ၣ် ဘၣ်ပုၢ်အီၤ, ဘၣ်ဒုးလီၢ်တၢ်အၢတခဲ, နကၢလၢအ โทรศัพท์ န့ၣ် နဲထီၣ်ဖဲန့ၣ်, အမ့ၢ်ဟီၣ်ငွဲငွဲငွဲအ့ၣ်ဂံၢ်တၢ်, ကၢလၢအ โทรศัพท์ ဖဲန့ၣ်, ကွၢ် โทรศัพท์ န့ၣ်, တူၢ်ဝဲဒၣ်, အဒဲနဲအီၤ, အိၣ်ဆ့ၣ်နီၤဖဲန့ၣ် ဒီးဆ့ၣ်နီၤဖဲန့ၣ်လီၤ, ကစၢ်ဘၣ်လဲၣ် အန့ၣ်နဲဒၣ်, အကဲဒၣ် สื่อ တမံၤဒီး မ့ၢ်လၢဖိသၣ်အိၣ်ဒီးခဲန့ၣ်, အန့ၣ်နီၤ ปัญหา สื่อ ဒီးခဲန့ၣ် สื่อ เทคโนโลยี သးတဂၢၢ်လၢၤဒီး, ကွၢ်ရၤရၤသးတဂၢၢ်လၢၤ, သးတဲာ်မုာ် သးတဲာ်ဖး, သးလီၤန့ၢ်မံ သးလီၤန့ၢ်ကၢ်, အိၣ်ခိးစနၤရၣ်, အန့ၣ်ကဲ ปัญหา နီၤ ကဲ ปัญหา ปัญหาความเสื่อมทางศาสนา ศาสนา န့ၣ် တเสื่อม ဘၣ်, အိၣ်ဒ်န့ၣ်လီၤ. မ့ၢ်ကလၢပှၤကညီအသး, ကၠီၤစၢၤဂ့ၢ်တၢ်ဘူၣ်တၢ်, ဃီဃီဒီးအိၣ်ဒီးပှၤလၢအအိၣ်ဒီးဝဲတၢ်ပူၤန့ၣ်, မၤဟးဂူာ်ဟးဂီၤ, ဒီးခဲန့ၣ် မ့ၢ်ကွၢ်ဒီး ခးကွၢ်ဒီးစုန့ၣ် အိၣ်ခုၣ်ဒီးခုၣ်လီၤ, ဟးဂီၤဟးဂီၤဒၣ်ဝဲ, မ့ၢ်လၢ သူၣ်ဒ့မုၢ်သးဒ့ဒီ, ထံၣ်တၢ်တဂ့ၤဘၣ်ရၣ် တတဲန့ၣ်အဂ့ၤ, အအိၣ်လၢပှၤကညီတဂ့ၤ, တယီပတဲန့ၣ် သံန့ၣ်အဂ့ၤ တဂ့ၤလၢပှၤကညီ, အဂ့ၤဒၣ်ဝဲဒ်န့ၣ် အိၣ်လၢခံလၢပျၢၤလံ, ညါပှၤကညီအီၣ်အီတသ့ဘၣ်, အန့ၣ်ယကခီန့ၣ်, ปัญหาการขาดระเบียบวินัยหน้าที่ประชาชน တၢ်ဖံးတၢ်မၤ တသ့ၣ်ညါလၢပ หน้าที่ လၢၤဘၣ်, တသ့ၣ်ညါတၢ်ဂံၢ်တၢ်ဂ့ၤတၢ်ကလုၢ်တၢ်လၢ်, တၢ်ဂ့ၢ်အိၣ်တၢ်ကျိၤအိၣ် တၢ်ကိးမံၤကိးကၢ်န့ၣ် ဂ့ၢ်ကျိၤအိၣ်ဒီး တမၤဖှီၣ်တၢ်ဂံၢ်တၢ်ဂ့ၤတၢ်ဂ့ၢ်တၢ်ကျိၤ, တစူၢ်တနာ်တၢ်ဒုးတၢ်ထူလၢၤဘၣ်, ဒီးဟဲကဲထီၣ်တၢ်ဟးဂူာ်ဟးဂီၤ แฟชั่น မၤဖှီၣ်လၢသးခံကွၢ်လိလီၤသး, န့ၣ် တၢ်မၤဖှီၣ်လီၤခံကွၢ်လိလီၤသးခါန့ၣ်, ဖီၣ်ဂူမီၢ်ဖီၣ်စ့ၢ်ကီး, ခံ, ကဲထီၣ်တၢ်ကီတၢ်ခဲ အန့ၣ် ခဲလၢာ်ခဲဆ့ ဘၣ်ဃးလၢ วัฒนธรรม การเสื่อม ปัญหาทางวัฒนธรรม ဘျုးလၢမံၤဘျုးကၢ်အိၣ်ခုးဒီးကလီတဲနၤပှဲၤန့ၣ်က လၢခံဘျုးခံဖှိၣ် အနုမောဒနာကိးဒံကိးဂၤ တၢ်ဆၢကတီၢ်လၢဝဲဒၣ်လံနီၤ လၢတၢ်ဆၢကတီၢ်မုာ်ဆါတနံၤညါအံၤ, ယလၢကီၢ်လၢဂၤပာ်သူၣ်ပာ်သး မုာ်မုာ်ခုၣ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 ်လၢလၢလၢပှဲၤပှဲၤ တၢ်ဆၢကတီၢ် တိၢ်နီၣ်လီၤစးဒီးကဲခီၣ်နွံဒီးနီၤ, เวลาหมด หมดเวลา ขอขอบคุณอนุโมทนา อายุ วัณโณ สุขัง พลัง ဘၣ်မုာ်စၢ်ဖှံအိၣ်ဆူၣ်အိၣ်ချ့ကိးဒံကိးဂၤ တၢ်ဘျုးနီၤ.